လၢပှၤကလုၢ်ယဲၢ်ဧၢ, ပှၤလၢအဂ့ၤကတၢၢ်, ယအဲၣ်ဒိးနၤ, နအဲၣ်တၢ်တီတၢ်လိၤ, တမှံၤနအဲၣ်တူၢ်လိာ်, နတၢ်အဂ့ၤကိးမံၤ, ယအဲၣ်ဒိးမး. ဂီၤနံၤဟါလၢအဂ့ၤ, ယပှၤကလုာ်ကညီဖိ လၢတၢ်အဲၣ်အီၤခဲလၢာ်, သုကပှဲၤဂံၢ်ပှဲၤဘါအိၣ်ဆူၣ်အိၣ်ချ့, ဘၣ်မုာ်သးဖှံတဂၤကိးနီၢ်ဂၤဒဲး, မ့ၢ်ယတၢ်သးအိၣ်ဆၢဂ့ၤ, ဒီးဆၢမုၢ်လၢ်လၢယပှၤကလုာ်အတၢ်အိၣ်မူအိၣ်ဂဲၤ အတၢ်ဆ့ၣ်နီၤဆၢတဲာ်တၢ်ဖံးအီၣ်မၤအီၣ် အလီၢ်န့ၣ်မ့ၢ်ယတၢ်ဆၢမုၢ်လၢ်ဒီးယတၢ်ဆၢဂ့ၤဆၢဝါဒိၣ်အါလီၤ. ဒီးတနံၤညါအံၤယအဲၣ်ဒိးတဲ ပကရၢခိၣ်ပဖုကွဲၤထူဝ့ တစဲးဒ်လာ်အသိးလီၤ. ဒီးတချုးလၢယတဲဒံးဘၣ်ကွဲမုာ်ဘၣ် မိၢ်ပၢ်သရၣ်သမါ ပုၢ်ဖိဝဲၢ်ဖိယပှၤကလုာ်လၢတၢ်အဲၣ်အီၤခဲလၢာ်, ဒီးသုကဟဲဒိကနၣ်ဘၣ် ပတၢ်ပဲာ်ထံနီၤဖး, ပတၢ်ဟ့ၣ်ခွါဟ့ၣ်နီၤ, ပတၢ်ကွၢ်ပတၢ်ကနၣ်လၢမုၢ်မဆါတနံၤအံၤ, ပတဂၤပတလၢတပှဲၤဘၣ်, ထီဘိပတဲလီၤပသးပတလၢတပှဲၤဘၣ်. ပမ့ၢ်ပှၤဂံၢ်စၢ်ဘါစၢ်လီၤဘၣ်ဆၣ်နာ်က့ဒီး, ထီဘိပတဲတ့ၢ်လၢပမိၢ်ပပၢ်တၢ်ကတိၤ အိးထီၣ်ကျၢၤလီၤလီၤ. ဆှီအဘ့ၣ်န့ၣ်ဆှီပ့ၣ် ဆှီအဘ့ၣ်ဆှီကျၢၤလီၤ. ပမ့ၢ်အိၣ်ယံၤအိၣ်ပဟၢဒီးပပှၤကလုာ်ဒၣ်လဲာ်နာ်က့ဒီး ပသ့ၣ်နီၣ်ဘၣ်ပပှၤကလုာ်, ဒီးပဆၢလၢပပှၤကလုာ်လဲၤထီၣ်လဲၤထီ, ဒီးပူၤဖျဲးဒီးတၢ်မၤပျံၤမၤဖုး, ပူၤဖျဲးဒီးတၢ်ဆီၣ်ဘံၣ်ဆီၣ်ဘၢ, ပူၤဖျဲးဒီးတၢ်မၤအၢမၤပယွဲၢ်န့ၣ်မ့ၢ်ပတၢ်ဆၢမုၢ်လၢ်, ပတၢ်ဆၢန့ၢ်တံာ်သး ဒီးပတၢ်ဆၢထံၣ်ဘၣ်အဃိဒီးပတဲတၢ်လီၤ. ဒီးယအဲၣ်ဒိးတဲလၢပဖုကရၢခိၣ်ကွဲၤထူဝ့, ဒီးပကွၢ်လၢအဂီၢ်အဖီၣ် အမဲာ်အနါဒ်ဒီး တမ့ၢ်ပှၤ 20 ဖိ 30 ဖိလၢၤဘၣ်. အိၣ်ဝဲဒၣ်လၢမ့ၢ်တုၤပှၤဂီၢ်ပတီၢ်လံ. ဒီးယအဲၣ်ဒိးတဲလၢ ပဖုကွဲၤထူဝ့န့ၣ်ဒီး နကကွဲးတ့ၢ်နတၢ်စံၣ်စိၤတဲစိၤဒ်လဲၣ်, ဒီးလၢနစိၤဆၢကတီၢ်န့ၣ်ဒီး နကပာ်တ့ၢ်န့ၢ်နဖိမုၣ်ဖိခွါမ့ၢ်နပှၤကလုာ်လၢ နမံၤလၤသးကပီၤဒ်လဲၣ်န့ၣ်ဒီး ယအဲၣ်ဒိးတဲပဖုကွဲၤထူဝ့လၢမ့ၢ်ကရၢခိၣ် KNU ကရၢခိၣ်န့ၣ်လီၤ. ဒီးတနံၤညါအံၤ ယဟဲက့ၤဒီးယထံၣ်လၢဘၣ်ဃးလၢသုးက့ယဲၢ်ဘျံးတဝဲၢ် တၢ်လီၢ်လၢန့ၣ်တခီပၤ ဘၣ်ဃးလၢပီၣ်လဲၣ်နံၤ, ပကီၢ်သူလ့ၤဒီတဘ့ၣ်န့ၣ်ဒီး အိၣ်ဝဲပီၣ်လဲၣ်နံၤတဘ့ၣ်, အိၣ်ဝဲပီၣ်လဲၣ်နံၤတက့ၢ်နီၤ, ပမ့ၢ်တဲအိၣ်ပီၣ်လဲၣ်နံၤတက့ၢ်, ဒီးပဖုကွဲၤထူဝ့အဲၣ်ဒိး ဖဲအိၣ်မူအဆၢကတီၢ်အဲၣ်ဒိးအီၣ်လၢာ်, အဲၣ်ဒိးဆါလီၤအီၣ်ဝဲ အဲၣ်ဒိးအီၣ်လၢာ်ဝဲလၢအစိၤအလီခဲအံၤ, ဒီးလၢဒ်န့ၣ်အဖီခိၣ်န့ၣ်ဒီး တၢ်အ့ၣ်လိာ်ဆိးက့ကဲထီၣ်, ဘၣ်မနုၤအဃိပတဲလဲၣ်န့ၣ်ဒီး ပမ့ၢ်က့ၤကွၢ်လၢဖုဘိၣ်မၠး, ဖုဘိၣ်ကၠိမၠးအိၣ်ဒံးအဆၢကတီၢ်န့ၣ်ဒီး တၢ်သ့ၣ်တဖၣ်န့ၣ်ဒီး ကမၤသးဒ်န့ၣ်ဒီးတမၤဘၣ်. ဒီးပထံၣ်ဘၣ်လၢအပူၤကွံာ်ထီဘိပတဲ, ပဖုကရၢခိၣ်ကွဲၤထူဝ့န့ၣ်ဒီး သးဟ့ပဖုဘိၣ်မၠး, ဒီးလီၤတုၤလၢအဖိလံၤဒီးသးဟ့ဒံးဝဲဒၣ်. ဒီးအဃိသတးန့ၣ်ဒီး ပမ့ၢ်က့ၤကွၢ် ပပှၤကလုာ်လၢကစၢၢ်ခိၣ်လိကျါတနီၤန့ၣ် တမ့ၢ်ဆိကမိၣ်ဒီး တဒိၣ်ထီၣ်ဘၣ်လၢခူ တဒိၣ်ထီၣ်ဘၣ်လၢဝ့ၢ်, ဒီးတန့ၢ်ဘၣ်တၢ်မုာ်တၢ်ခုၣ်, တလဲၤဘၣ်ဘျ့တလဲၤဘၣ်ဆှီဘၣ်. ဒီးပှၤလၢအအိၣ်ဒိၣ်ထီၣ်ဘၣ်လၢခူလၢဝ့ၢ် ဖျိထီၣ်ကၠိဖျိထီၣ်ကီၢ်သ့ၣ်တဖၣ် ဟဲဒီးတီခိၣ်ရိၣ်မဲအဘျီ တၢ်လုၢ်န့ၢ်လွဲန့ၢ်အဘျီဒီး ပတဲဒ်လဲၣ် တၢ်လၢအမိၣ်န့ၢ်သးလီဝဲဒ်ထံသဘျ့ကီၢ်သဘျ့ ဒီးထံကီၢ်ဒံးဘၣ်တၢ်ယူၢ်တ့ၢ်အီၤလၢ ကီၢ်သူလ့ၤသ့ၣ်တဖၣ်ဒီး လီၤဘံၣ်လီၤဘၢ လီၤဆွံလီၤယွၤအံၤလဲၤကၠီပျီ, ဒီးဒ်န့ၣ်အသိး ပအဲၣ်ဒိးတဲပဖုကွဲၤထူဝ့ ပမ့ၢ်က့ၤကွၢ်လၢတၢ်ကစီၣ်ပာ်ဖျါဝဲ ဘၣ်ဃးလၢသုးက့လွံၢ်န့ၣ် Russia ကဟဲမၤဝဲ, တရူးသ့ၣ်ကဟဲမၤဝဲ ဘၣ်ဃးလၢ ကမၤဝဲယံာ်ကၤတၢ်မ့ၢ်မနုၤလဲၣ် ပမ့ၢ်က့ၤကွၢ်ဖဲန့ၣ် တၢ်ကစီၣ်ပာ်ဖျါဝဲအိၣ်လီၤ. ပမ့ၢ်က့ၤကွၢ်လၢပသရၣ်မၤတၢ်တၢ်နာ်က့ တဲဖျါဝဲပာ်ဖျါဒီးအဂီၢ်ဖီၣ် အိၣ်ဒီးတၢ်ဂီၤတၢ်ဖီၣ်လီၤတံၢ်လီၤဆဲး ပမ့ၢ်က့ၤကွၢ်လၢ နမ့ၢ်က့ၤကွၢ်တီၤလီၤကွၢ်လၢ Google Map ပူၤန့ၣ်, အဃိသတးန့ၣ်ဒီး ပအဲၣ်ဒိးတဲပပှၤကလုာ် ဒ်မ့ၢ်ပဖု ကရၢခိၣ်လၢမ့ၢ်ပဖုကွဲၤထူဝ့န့ၣ် နအိၣ်လၢနဖျိထီၣ်လၢဘၣ်ဃးလၢ business တဖျိထီၣ်ဘၣ်ဃးလၢပရီ ဘၣ်ဃးလၢ ပတဲလဲၣ် ခီမုၢ်ခီလ့ၣ်လၢဘၣ်ဃးလၢတၢ်ပၢတၢ်ဆှၢဘၣ်. နဖျိထီၣ်လၢဘၣ်ဃးလၢတၢ်မၤအီၣ်မုၢ်ကျိၤဝဲၤကွာ်ဒီး နသးအိၣ်မၤလီၤမုၢ်ကျိၤဝဲၤကွာ် နသးအိၣ်လၢနပှၤကလုာ် နထံၣ်လၢအကျိၣ်အစ့လီၤဒီး နမၢက့ၤနပှၤကလုာ်အ့ၣ်လိာ်ဆိးက့လိာ်သး ဒီးတမ့ၢ်လၢပဆၢသံဆၢပှၤနၤဘၣ်. ဒီးပသ့ၣ်ညါစ့ၢ်ကီးနၤန့ၣ် ပသ့ၣ်ညါလၢ ပမုၢ်ဂၤဖါတံၢ်တနီၤလၢ အိၣ်ဘၣ်ဘူးတံၢ်ဒီးနၤတဲဝဲဒၣ်လၢ နမိၢ်နပၢ်နပုၢ်နဝဲၢ်နဆွေနမျိုးမ့ၢ်ပှၤလၢအဲၣ်ထွံၣ်အဲၣ်ယွၤလီၤ. နာ်က့နၤစ့ၢ်ကီး ယသ့ၣ်ညါလၢနကသ့ၣ်ညါကစၢ်ယွၤကလုၢ်ကထါကစၢ်ဒီးလီၤ. ဒီးပအိၣ်လၢမိၢ်ဒၢလီၢ်န့ၣ် ပတဟဲစိာ်တၢ်နီတမံၤဘၣ် ပဟဲစုယၤခီလီၤ. ပဟဲလီၤန့ၣ် ပဟဲဘ့ၣ်ဆ့ဒၣ်လဲာ်လီၤ. ဒီးလၢစိၤဆၢကတီၢ်ခဲအံၤ ပကြၢးလၢ ပဃ့ကညးဘၣ်နၤကီးလၢနကပာ်တ့ၢ်နံၤကီးနပှၤကလုာ်အတၢ်စံၣ်စိၤတဲစိၤလၢ နတၢ်စံၣ်စိၤတဲစိၤလၢအမုာ်, နမ့ၢ်အိၣ်လၢမုၢ်တနံၤပှၤဂီၢ်မုၢ်တနံၤလၢနမ့ၢ်ဘၣ်က့ၤကဒါက့ၤနာ်က့ဒီး တၢ်ကဘၣ်မၤလၤကပီၤဒံးကီးနၤလၢနပှၤကလုာ် ထံဖိကီၢ်ဖိ ဒီးနဖိနလံၤနစၢၤနသွဲၣ်အိၣ်ဒီးလၢခံကဒိးန့ၢ်ကီးတၢ်လၤတၢ်ကပီၤန့ၣ်ဒီး အဝဲန့ၣ်မ့ၢ်တၢ်တခါလၢယဃ့ကညးဘၣ်နၤ ဘၣ်မနုၤလဲၣ် တၢ်လၢကျိၣ်ဖိစ့ဖိပှၤကိးဂၤဒဲးလီၤကီလီၤ. ဒီးပအိၣ်မူတစိၢ်တလီၢ်လီၤ ဆိကမိၣ်ကီးတၢ်ပာ်လၢခံသ့ၣ်တဖၣ်အဂီၢ်န့ၣ် တၢ်လၢယအဲၣ်ဒိးဃ့ကညးဘၣ်နၤ, နမ့ၢ်မၤလီၤကၢ်အံၤဒုး နတုၤလၢနမ့ၢ်သံဒၣ်လဲာ်န့ၣ်ဒီး နမ့ၢ်ပူၤဒၣ်လဲာ်န့ၣ် လၢနီၢ်သးတပၤနတပူၤဘၣ် တကးဒံးဘၣ်မဲာ်ညါ နဖိမုၣ်ဖိခွါနဆွေနမျိုးအိၣ်ဒီးလၢလီၢ်ခံန့ၣ် ကဲထီၣ်တၢ်ကွၢ်အံၣ်ကွၢ်ဆံး တၢ်ကွၢ်ဆံးကွၢ်တလီၤ တၢ်ကွၢ်ဟုၣ်ကွၢ်စူၣ် ဒီး ပှၤကတဲဆူၣ်တဲဆါလၢ နမိၢ်နပၢ်မ့ၢ်ပှၤဂုၤတၢ်ဂၤတၢ် မၤတၢ်ကန့ၣ်ကန့ၣ်ဒီး နတၢ်စံၣ်စိၤတဲစိၤကအိၣ်တီၢ်ဒီး နဖိမုၣ်ဖိခွါန့ၣ် တၢ်ကကွၢ်မဲာ်ခိၣ်မဲာ်လၢ်လီၤ နတၢ်လီၤ. အဃိသတးန့ၣ်ဒီး ဒ်သိး နဘၣ်ကွၢ်ထီၣ်တၢ်လၢ ဖဲနအိၣ်မူအဆၢကတီၢ်ဒီး ကွၢ်ဒံးကီးတၢ်လၢနပှၤကလုာ်အဂီၢ် ကွၢ်ဒံးကီးတၢ်လၢ နသွံၣ်နညၣ်အဂီၢ်န့ၣ် မ့ၢ်ပတၢ်ဃ့ကညးဘၣ်နၤန့ၣ်လီၤ. အဝဲန့ၣ်တၢ်တခါပအဲၣ်ဒိးတဲပဖုကွဲၤထူဝ့ ဘၣ်မနုၤလဲၣ် သုးက့လွံၢ်အတၢ်သဘံၣ်သဘုၣ်အတၢ်အ့ၣ်လိာ်ဆိးက့လိာ်သးခဲန့ၣ် ဒီးတၢ်သးဟ့သုးခိၣ်ကျၢၢ်နဒါဘိၣ်မၠးန့ၣ်ဒီး တမ့ၢ်ကျဲလၢအဘၣ်ဘၣ် ဒီးတမ့ၢ်စ့ၢ်ကီးကျဲလၢအဟ့ၣ်ပပှၤကလုာ်တၢ်သူၣ်မံသးမုာ် ကဟဲစိာ်န့ၢ်ပပှၤကလုာ်လၢတၢ်လၤတၢ်ကပီၤဒီး တၢ်မုာ်တၢ်ခုၣ်ဘၣ် ဟဲစိာ်န့ၢ်တၢ်ပပှၤကလုာ်လၢတၢ်စံၣ်စိၤတဲစိၤလၢအအၢလီၤ. အဃိဒ်သိးနကဲထိၣ်မူၤဆီမိၢ်ပှၢ်ဒီး ဆိကမိၣ်ဂီၤတၢ်တက့ၢ်. နမ့ၢ်တဲလၢပှၤတၢ်ဂံၢ်စၢ်ဘါစၢ်ပှၤမၤကမၣ် တၢ်သိၣ်တၢ်သီဒီးဆိကမိၣ်လီၤက့ၤကွၢ် နပူၤဖျဲးဒီးတၢ်မၤကမၣ် တၢ်စဲးဧါ. နမ့ၢ်တပူၤဖျဲးဒီးတၢ်မၤမူကမၣ်မးဒီး နဘၣ်ကွၢ်ဃီၤတၢ်ပှၤလၢခံတဖၣ်အဂီၢ်, ပှၤကိးဂၤဒဲးအိၣ်ဒီးတၢ်ဂံၢ်စၢ်ဘါစၢ် တၢ်လၢ တၢ်မၤအသးခဲအံၤန့ၣ်န့ၣ် ပမ့ၢ်က့ၤကွၢ်ခဲလၢာ်ခဲဆ့န့ၣ်ဒီး ဘၣ်မနုၤပတဲကဲအံၤသ့ ပတဲကဲအံၤဘူးလဲၣ်, ပမ့ၢ်က့ၤကွၢ်လၢတၢ်ခီၣ်ထံးလၢညါန့ၣ်ဒီး တမ့ၢ်တၢ်အလီၤတိၢ်လီၤဆီနီတမံၤဘၣ်. မ့ၢ်ဒၣ်တၢ်တခါလၢ နအဲၣ်ဒိးဂုၤတၢ်ဂၤတၢ် နအဲၣ်ဒိးဒိၣ်စိ လၢပဖုဘိၣ်ကၠိမၠးအိၣ်ဒံးကၠိ ဘၣ်ဆၣ်နာ်က့ဒီးလၢခီၣ်ကၠီၣ်ပူၤဖုဘိၣ်ကၠိမၠးအိၣ်ဖှိၣ်တကွဲနုာ်နၤဘၣ်. ဘၣ်မနုၤလဲၣ်န့ၣ် နတၢ်တိာ်တၢ်မုၢ်လၢ်အိၣ်လၢ နကထုးထီၣ်ကွံာ်အီၤလၢ သုးခိၣ်ကျၢၢ်ပတီၢ်အဃိသတးန့ၣ်ဒီး ဒီးဒ်န့ၣ်အသိး ပှၤလၢအမၤသကိးဒီးနၤသၢဂၤလွံၢ်ဂၤ ပှၤတဲပျးယၤမံၤဝံၤဒီးပသးပ့ၤနီၣ်, နာ်က့ပသ့ၣ်ညါထဲနၤတဂၤလီၤ. အဃိသတးန့ၣ် ပအဲၣ်ဒိးတဲက့ၤနၤလၢ ပာ်သူၣ်ပာ်သးအံၤကီးလၢအဂ့ၤန့ၣ် မ့ၢ်ပတၢ်ဃ့ကညးဘၣ်နၤလီၤ. အဝဲန့ၣ်တခါ ဘၣ်ဃးလၢပတဲလၢပဖု ကွဲၤထူဝ့လၢအကဲဝဲကရၢခိၣ်ခဲအံၤန့ၣ် ပမ့ၢ်က့ၤကွၢ်ခိၣ်နၢ်လၢအထီၣ်ပသ့ၣ်ညါထီၣ်သးဒီးတုၤလၢခဲအံၤန့ၣ်န့ၣ် ပှၤကညီအ့ၣ်လိာ်သးလၢ DKBA လီၢ်ဖးန့ၣ် လဲၤတမျိုး အထံဖိကီၢ်ဖိတကဒူးကဒ့ၣ် ထံဖိကီၢ်ဖိတဘၣ်ပျံၤဘၣ်ဖုးဒီးထဲအံၤဘၣ်. တၢ်လီၢ်ဖးန့ၣ် ပမ့ၢ်ဘၣ်တဲန့ၣ် ပဘၣ်ပျံၤလီၤတၢ်လၢ ဘၣ်ဃးဘၣ်ထွဲဒ်သိးလီၢ်ခၢၣ်သးအအိၣ်ဘူးအိၣ်တ့ၢ်သ့ၣ်တဖၣ်လီၤ. ပအိၣ်ဒ်သိးလၢဒူသဝီလၢကစၢၢ်ခိၣ်လိကျါဒီး ပတသ့ၣ်ညါတၢ်နီတမံၤဒီး ထံဖိကီၢ်ဖိဘၣ်ပျံၤဘၣ်ဖုးတလီၤတအိၣ်ဘၣ်. နဲနဖီၣ်ထီၣ်က့ၤကရၢခိၣ်လီၤ ပှၤကစၢၢ်ခိၣ်လိကျါဘၣ်ပျံၤဘၣ်ဖုးဒီး တဲဒၣ်ဒီးမုၢ်ဂၤဖါတံၢ်ဒီးပုၢ်ဒီဝဲၢ်တဲလီၤ သးဝဲသးတဲနါစိၤတဘိ ခဲအံၤ KNU ခိၣ်နၢ်ကျါမၤနါစိၤလီၤ. အဝဲတကိးနၤဘၣ် အဝဲဟးထၢလီၤဖုးနၤတဂၤတဂၤတဂၤ ခဲဘျီန့ၣ်ဘၣ်ပျံၤအီၤဒိၣ်န့ၢ်ဒီးပယီၤဒံး ဒီးထံဖိကီၢ်ဖိန့ၣ် အါက့ၤအီၣ်ဒီးကိးတဲကန့ၣ်ဘျီဒီး မ့ၢ်က့ၤထိၣ်က့ၤကွၢ်ဒီး ခိၣ်နၢ်ထီၣ်လၢညါဒ်ထံဖိကီၢ်ဖိအတဲဒၣ်ဒ်န့ၣ်တအိၣ်က့ၤဘၣ်ဒီး ပတနၢ်ဟူက့ၤဘၣ်ဒီး ပဝဲဒ်တၢ်တဘၣ်ဒီး ပတဲန့ၣ်ဂၤဘၣ်ယၤတၢ်မၤပျံၤမၤဖုးတအိၣ်ဘၣ်. နာ်က့ဒီး တုၤလၢနထီၣ်ဘျီဒီးထံဖိကီၢ်ဖိဘၣ်ပျံၤဘၣ်ဖုးဒီး အဃိန့ၣ် ဆိကမိၣ်က့ၤကီး တၢ်လၢနမၤတခါအံၤ နမၤလၢပှၤကလုာ်အဂီၢ်မ့ၢ် နကမၤလၢနတၢ်အိၣ်မူ လၢတစိၤလၢနဂီၢ်ဒီး နမ့ၢ်သံဝံၤဒီးပူၤလီၤန့ၣ် အတပူၤဘၣ်. တၢ်မၤဝဲန့ၣ် အိၣ်ထီၣ်က့ၤလၢတၢ်စံၣ်စိၤနုာ်လၢနဖိမုၣ်ဖိခွါပှၤလၢ အိၣ်တ့ၢ်လၢခံဒုသ့ၣ်တဖၣ်လီၤ. မ့မ့ၢ်အဲၣ်ဒိးလၢ ပှၤသုတကွၢ်မဲာ်ခိၣ်မးလီၤ နမ့ၢ်က့ၤဘျီဒီးဘၣ်က့ၤကွဲအခဲလၢာ်န့ၣ် နဆိကမိၣ်ကွၢ်ထံထံ. အဃိန့ၣ် ပအဲၣ်ဒိးတဲပဖု အန့ၣ်အကရၢခိၣ်ဖုကွဲၤထူဝ့ တိာ်ခီၣ်ပာ်သးကီး နမ့ၢ်မိၢ်မ့ၢ်ပၢ်တဂၤ တမ့ၢ်ကီးလၢပသိၣ်နၤဆီနၤဒီးပလၢပပှဲၤဘၣ်. နာ်က့ ပကွၢ်က့ၤတၢ်အိၣ်သးခဲအံၤဒီး အလီၢ်လၢပဘၣ်တဲဒီးပတဲလီၤ. ကနၣ်မ့ၢ်ဘၣ်ဒီးဆိကမိၣ်အီၤမ့ၢ်ထံဒီး ဃ့ၢ်က့ၤမ့ၢ်ဘျဲၣ် ယူၤက့ၤမ့ၢ်နုာ်ဒီး နကပာ်တ့ၢ်နတၢ်စံၣ်စိၤတဲစိၤဒ်လဲၣ်န့ၣ် အိၣ်ဒၣ်လၢနီၢ်ကစၢ်ဒၣ်တၢ်ဃုထၢလီၤ. ပဝဲလၢအိၣ်လၢပတဲလီၤ. မ့ၢ်ကနၣ်ဒီးကနၣ် မ့ၢ်ကနၣ်ဒီးဝံၤလီၤ. အဝဲန့ၣ်တၢ်တခါလၢပအဲၣ်ဒိးတဲပဖုကွဲၤထူဝ့ ဒီးတၢ်ဂၤတမံၤဒီး ယကထံၣ်လၢအန့ၣ်ဂၤ မူဂ့ၤတဂၤ, မူဂ့ၤတဂၤန့ၣ်ဒီး တဲဝဲဒၣ်ဘၣ်ဃးသုးခိၣ်သးမံညီဖိ, ဒီးကိးလီၤသးလၢသုးခိၣ်, ဒီးတဲဃီၤတၢ်ဒ် အတလီၤဂာ်ဒ်သုးခိၣ်တၢ်တဲဘၣ်. ထီဘိပတဲလီၤ, သုဖီၣ်တၢ်စုကဝဲၤ, ဒီးသုဃုထၢလိာ်သုသးလၢ သုကိးလိာ်သုသးလၢခိၣ်လၢနၢ် ဒီးလၢထံဖိကီၢ်ဖိတၢ်ပီးတၢ်တဲအဖီခိၣ်ဒီး သုတဲလၢသုသးကပၢအီၣ်ထံပၢအီၣ်ကီၢ်, ဒီးကတၢၢ်ကတၢၢ်ဒီး သုတၢ်စံးတၢ်ကတိၤမ့ၢ်သီၣ်လီၤ ဒ်န့ၣ်ဘၣ်ဖုးန့ၣ်ဒီး တၢ်မ့ၢ်ဟ့ၣ်ဘၣ်ဖုးသုထံကီၢ်န့ၣ် သုပှၤကလုာ်ကမူလၢသုထီသီကသ့က့ၤဧါ. သုအိၣ်ဒီးတၢ်စိတၢ်ကမီၤ သုအိၣ်ဒီး သုတၢ်စံးတၢ်ကတိၤ သုတၢ်ပီးတၢ်တဲတလီၤဂာ်ဒ်ပှၤလၢအကပၢတၢ်ကဆှၢတၢ် သုတၢ်ပာ်သူၣ်ပာ်သး သုတၢ်စံးတၢ်ကတိၤမ့ၢ်အိၣ်ကန့ၣ် သုထံဖိကီၢ်ဖိအိၣ်လၢသုကဒုဒုဘၣ်တဲလဲၣ်တဂ့ၤ, ဆၣ်ဖိကီၢ်ဖိဒၣ်လဲာ် ဒိးသန့ၤအသးအိၣ်လၢ နကဒုတသ့ဘၣ်. အဃိသတးန့ၣ် ပအဲၣ်ဒိးတဲ မူဂ့ၤန့ၣ် အဃိသတးဆိကမိၣ်လိာ်သး ဒ်နမ့ၢ်ခိၣ်နၢ်တဂၤ နတၢ်စံးတၢ်ကတိၤန့ၣ် လၢနတၢ်တဲအဃိဒီး နထံဖိကီၢ်ဖိဘၣ်ပျံၤနၤန့ၣ် နထံဖိကီၢ်ဖိတပျံၤနၤဘၣ် နတၢ်စံးတၢ်ကတိၤန့ၣ် အလီၣ်ဖျါထီၣ်က့ၤ နလုၢ်လၢ်သကဲးပဝးလၢနကကဲထီၣ်ခိၣ်နၢ်တဂၤလၢနကပၢတၢ်ဆှၢတၢ် နတဲလၢနကမၤလၢပှၤကလုာ်အဂီၢ်န့ၣ် နတၢ်စံးတၢ်ကတိၤန့ၣ် လၢပှၤကလုာ်အဂီၢ်တဲတဂ့ၤ. ဖဲနလဲၤနက့ၤဆၣ်ဖိကီၢ်ဖိမ့ၢ်အိၣ်အလီၢ် ဆၣ်ဖိကီၢ်ဖိလၢအမ့ၢ်သ့ၣ်ညါတၢ်န့ၣ် အတအဲၣ်ဒိးလဲၤခးနီၢ်ဆါနၤဘၣ်. ဘၣ်မနုၤလဲၣ် ဆၣ်ဖိကီၢ်ဖိန့ၣ် ပှၤအဲၣ်အီၤတအဲၣ်အီၤသ့ၣ်ညါဝဲ, နကဲပှၤကညီတဂၤ နတၢ်တိာ်ခီၣ်ပာ်သးဒ်လဲၣ်န့ၣ် ပှၤသ့ၣ်ညါခဲလၢာ်ခဲဆ့လၢနတၢ်အိၣ်ဖျါထီၣ်န့ၣ်, အဃိဒ်နကိးလီၤသးလၢနမ့ၢ်သုးခိၣ်တဂၤန့ၣ်ဒီး နတၢ်ပာ်သူၣ်ပာ်သး နတၢ်ပာ်ဖျါထီၣ်နတၢ်မ့ၢ်တၢ်ဒ် တၢ်မ့ၢ်တၢ်အသိးန့ၣ် တအိၣ်ဖျါဒ်သိး တဖျါဒ်သိးလၢနကဘၣ် ပတဲလဲၣ် တဖျါဒ်သိးလၢနကပၢတၢ်ဆှၢတၢ်ခါဆူညါအဂီၢ် တမ့ၢ်တၢ်ညီလၢနပှၤကလုာ်အဂီၢ်ဘၣ်. နကစၢ်တၢ်အိၣ်မူမး နပၢၤအီၤကၢၤအီၤတန့ၢ်ဘၣ်. နကပၢတၢ်ဆှၢတၢ်ဒ်တညီဘၣ်. သုတၢ်ပာ်သးမ့ၢ်အိၣ်လီၤဒ်အံၤသၢပျၢၤန့ၣ်ဒီး တချုးလၢမုၢ်ဝါထီၣ်ဒံးဒီး ယဆိကမိၣ် သုတနုာ်လီၤဘၣ်လၢမုၢ်ဝါအတၢ်ကပီၤပူၤဘၣ်, သုကဘၣ်အိၣ်တ့ၢ်လၢတၢ်ခံးပူၤလီၤန့ၣ်ဒီး အဝဲန့ၣ် အကျဲဖျါဘၣ်စၢၤလီၤ. ဘၣ်မနုၤလဲၣ်န့ၣ် တုၤတၢ်ကပီၤမ့ၢ်ဟဲန့ၣ်ဒီး တၢ်ခံးသ့ၣ်တဖၣ် နုာ်လီၤလၢတၢ်ကပီၤအကျါတနံၤလၢၤဘၣ်. အဃိသတးသုတၢ်စံးတၢ်ကတိၤ သုတၢ်ပာ်သူၣ်ပာ်သးန့ၣ် အိၣ်ထဲတၢ်ခံးအတၢ်မၤလီၤ, တမ့ၢ်တၢ်ကပီၤတၢ်ကမၣ်ဘၣ်. ဒီးထံဖိကီၢ်ဖိမ့ၢ်ဂ့ၤ သုးမုၢ်သံၣ်ဘိနီၢ်မ့ၢ်ဂ့ၤ ကဒိးသန့ၤအသးလၢသုန့ၣ် တမ့ၢ်တၢ်အညီဘၣ်, တၢ်လၢပအဲၣ်ဒိးတဲ အန့ၣ်အမူဂ့ၤန့ၣ် အန့ၣ်တခါ တၢ်သၢခါတခါ ယအဲၣ်ဒိးတဲကီးဒီးဝါထူထူတဂၤ, ဝါထူထူတဂၤန့ၣ်ဒီး ထီဘိယတဲလံ ပှၤကညီတနီၤနီၤကိးကီးလၢသုးခိၣ်, တၢ်အိၣ်မူဒီးကစၢ်မၤပၢၤဝဲတနံၤန့ၣ် အကလဲၤပၢၤကီးတၢ်မနုၤလဲၣ်. ဆိၣ်ကီးလၢသုးခိၣ်သးမံညီ ပှၤမ့ၢ်ဆိၣ်နၤန့ၣ်သ့လၢ နတၢ်ဆိၣ်န့ၣ် ဟးထီၣ်လၢနကိာ်ပူၤအက့ၤန့ၣ် နကစၢ်ကိာ်ပူၤဒီး မုၢ်တနံၤန့ၣ် ကဘၣ်အိၣ်ထီၣ်လၢပဘၣ်ကွၢ်ကီဒီးလီၤ နတၢ်တဲကွၢ်ဒီးနတၢ်လၢ media ကန့ၣ်လီၤ. နကစၢ်န့ၣ်တနုာ်လီၤဘၣ်လၢတၢ်ကပီၤဘၣ်. ဘၣ်မနုၤလဲၣ် နဖီၣ်တၢ်စုကဝဲၤ နတၢ်စံးတၢ်ကတိၤန့ၣ် လၢပကဘၣ်ပျံၤနၤလီၤ ပကဘၣ်ပာ်ကဲနၤလီၤတအိၣ်လၢၤဒီး အိၣ်လၢပကဘၣ်ပျံၤနၤလီၤဒီး နကဲခိၣ်ကဲနၢ်တဂၤ နမ့ၢ်ဖီၣ်ထီၣ်တၢ်စုကဝဲၤ နမ့ၢ်အဲၣ်ဒိးလၢ နပှၤကလုာ်ကနၣ်နၤအဂီၢ်ဒီး နကဘၣ်အိၣ်ဒီးတၢ်ဒိသူၣ်ဒိသး, ဘၣ်သးပှၤတဲတၢ်ကတိၤန့ၣ် နကဲထီၣ်ပှၤကညီတဂၤ နတၢ်စံးတၢ်ကတိၤန့ၣ် နဘၣ်ပာ်တူၢ်လိာ်နတၢ်ကသ့တသ့, နတၢ်ပာ်သူၣ်ပာ်သးအိၣ်ဖျါလီၤလၢနကပၢတၢ်ဆှၢတၢ်အဂီၢ်န့ၣ် အတဖျါလီၤလၢနတၢ်ပၢတၢ်ဆှၢနီတစဲးဒီး အဃိသတးန့ၣ်ဒီး နဟူအီၤ နဆိၣ်တၢ်ထုတၢ် ဒီးနပဲာ်ကမၣ်လီၤသုးခိၣ် အန့ၣ် သုးခိၣ်အဲၣ်ခွံ နာ်က့ခီကွၢ်သ့ မုၢ်တနံၤန့ၣ် တၢ်မ့ၢ်တၢ်တီဒီးတၢ်တမ့ၢ်တၢ်တီန့ၣ် တၢ်ကလီၣ်ဖျါထီၣ်သပှၢ်ကတၢၢ်လီၤ. အဃိပအဲၣ်ဒိးတဲ နတဲဒ်လဲၣ်ဒ်လဲၣ်န့ၣ် တမ့ၢ်လၢအကပူၤနၤဘၣ်. မုၢ်တနံၤကအိၣ်ဖျါတၢ်ဃးပနၢ်လီၤ. ဒီပုၢ်ဒီဝဲၢ်လၢတၢ်အဲၣ်ခဲလၢာ်သ့ၣ်ဧၢ, ပအဲၣ်ဒိးတဲလၢ တၢ်စံးတၢ်ကတိၤဝဲန့ၣ် တမ့ၢ်တၢ်လၢဟဲကၠီၣ်န့ၢ်သုတၢ်သူၣ်မံသး, ပှၤကလုာ်တၢ်သူၣ်မံသးမုာ်နီတမံၤဘၣ်. အဃိသတးပအဲၣ်ဒိးတဲလၢ နတၢ်ပီးတၢ်တဲန့ၣ် ပကနၢ်ပၢၢ်အီၤသ့ကစီဒီလီၤ. ပအဲၣ်ဒိးတဲဝဲထူထူန့ၣ် ဘၣ်ကနၣ်နၤတဘၣ်ကနၣ်နၤန့ၣ် နတၢ်စံးတၢ်ကတိၤအဂီၢ်န့ၣ်ဒီး အလီၢ်တအိၣ်စ့ၢ်ကီးလၢပဘၣ်ကနၣ်ဘၣ်. ဘၣ်ဆၣ်ပှၤတဲကသ့ၣ်ယီၤကဆီ ကဆီယီၤကွီၢ်ကၠီ, နမ့ၢ်အဲၣ်ဒိးလၢပှၤယီၢ်နၤ နဘၣ်ယီၢ်ပှၤဂၤ, နမ့ၢ်အဲၣ်ဒိးပှၤဟ့ၣ်လၤဟ့ၣ်ကပီၤနၤ နကဘၣ်ဟ့ၣ်လၤဟ့ၣ်ကပီၤပှၤဂၤလၢညါ. နတၢ်စံးတၢ်ကတိၤဂ့ၤဒၣ် ပကဟ့ၣ်လၤဟ့ၣ်ကပီၤနၤအဂီၢ်ဒီး အလီၢ်တအိၣ်လၢၤနီတကွဲးလဲၣ်. နတၢ်တူၢ်ခီၣ်ပာ်သးအံၤန့ၣ် ဆိကမိၣ်မ့ၢ်ကထံၣ်ဂ့ၤစးဝါထူထူ အဃိသတးန့ၣ်ဒီး တနံၤဒီးဆူညါန့ၣ် ဖဲနမဲာ်မူသးဝးဒံးဆၢကတီၢ် နပီၢ်ယၢ်လီၤနသး, ဆိကမိၣ်ထံက့ၤနတၢ်ပီးတၢ်တဲ, နတၢ်ပီးတၢ်တဲအံၤ ပဘၣ်ပျံၤနၤမ့ၢ် ပဘၣ်ပာ်ကဲနၤလဲၣ်န့ၣ်ဒီး ဆိကမိၣ်က့ၤမ့ၢ်ထံတၢ်လၢယအဲၣ်ဒိးတဲဝါထူထူလၢနၣ်ရံၣ်ဝဲန့ၣ်, ယတၢ်တဲတၢ်အါတက့ၢ်မ့ၢ်ထဲလီၤ. ကစၢ်ယွၤကဆိၣ်ဂ့ၤပှၤဒိကနၣ်တၢ်ဖိ, ဒီးကစၢ်ကဆိၣ်ဂ့ၤပှၤကွၢ်တၢ်ဖိ, ဒီးကစၢ်ကဆိၣ်ဂ့ၤပပှၤကလုာ်တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. တၢ်ဘျုး.